ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ် တၢ်ကစီၣ်တခါ, အနီၢ်ကီၢ်တၢ်ကစီၣ်တခါန့ၣ်ဒုးကွဲးဃာ်ဝဲဒၣ်ဖးထီ, ဘၣ်ဆၣ်သနာ်က့ဒီး ယကဟံးန့ၢ်လၢ အခံဒးနီၤ, လၢအဖီလာ်တစဲးဖိလီၤ, ခံကျိၤသၢကျိၤလီၤ. တၢ်ကစီၣ်တခါအံၤန့ၣ် အဝဲဒၣ် Thairath Online ကွဲးလီၤဝဲဖဲမုၢ်ဂီၤနီၤ, ဖဲတနၣ်ရံၣ်အမံးနံး 20, မုၢ်နံၤမုၢ်သီခီန့ၣ်ဒီး ကွဲးလီၤဝဲဒၣ်ဖဲ 25 4 2024 နီၤ, ဖဲဂီၤခီတနၣ်ရံၣ်အမံးနံး 20 န့ၣ်လီၤ. တၢ်ဂ့ၢ်တၢ်ကျိၤလၢအဝဲကွဲးဝဲဒၣ်န့ၣ်ဒီး မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်တ့ၢ်လံအသးနီၤ လၢ ဖဲ တိၤဖလးအတၢ်ဒုးအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တိၤဖလးအတၢ်ဒုးတခါအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢယိၤတဲဝဲဒၣ် စလးစးစီ ဒိၣ်မး, ယိၤပှၤမၤတၢ်ကစီၣ်သ့ၣ်တဖၣ် တၢ်ကစီၣ်သန့ကိးခါဒဲး အသုဝဲသ့ၣ်တဖၣ်န့ၣ် နၢ်တပၢၢ်ဝဲဒၣ်လၢၤဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် ညီတလၢ တၢ်ခဲလၢာ်ခဲဆ့န့ၣ် ဘျံးကဒါအသးနီၤ, တိခိၣ်န့ၣ် အိၣ်ကါအံၤ ခဲခါအံၤ ဘျံးကဒါကသးလၢအီထီတပၤ သွါကလၤကိးခါဒဲး အဃိသတးဒီး ယိၤပှၤမၤတၢ်ကစီၣ်သ့ၣ်တဖၣ်န့ၣ် တယာ်က့ၤတၢ်အိၣ်သးသ့ၣ်တဖၣ်တဘၣ်လၢၤဘၣ်နီၤ, တဲဝဲဒၣ် ဒုးအိၣ်ထီၣ်ဝဲဒၣ်တၢ်သံကွၢ် မ့ၢ်ကညီမၤန့ၢ်ရၤမတံ ဖဲအပူၤကွံာ်န့ၣ် မျးကယၤ 90 ဒ်သိးဒီးပှၤပာ်ဖျါဝဲဒၣ်အသိးနီၢ်ကီၢ်က့ဧါနီၤ, ဘၣ်မနုၤအဃိသတးလဲၣ် တၢခံသၢ အသုဝဲသ့ၣ်တဖၣ်နၢ်ဟူကဒါဒီးဝဲဒၣ်လၢပယီၤ အေးအေးဆေးဆေး ကဒီးလံ တဲဝဲဒၣ် က့ၤထီၣ်ဝဲဒၣ်လၢတၢ်လီၢ်တၢ်ကျဲက့ၤ ပၢကဒါဝဲရၤမတံ ဒီးတၢ်တခါမၤသးဒ်လီၤ ညီဒိၣ်လီၤ တဲဝဲဒၣ် ချ့ဒိၣ်လံ. အဃိသတးဒီးန့ၣ်ဒီး တၢ်ကစီၣ်သ့ၣ်တဖၣ်န့ၣ် ယိၤပှၤမၤတၢ်ကစီၣ်သ့ၣ်တဖၣ်န့ၣ် အဝဲ တယာ်ဝဲဒၣ်တဘၣ်ဘၣ် ဒီးတလီၤဆီဒီးသးတယာ်ဘၣ်နီၤ, ယဲဒၣ်သနာ်က့ ယတယာ်တဘၣ်စ့ၢ်ကီးဘၣ်, မနုၤကဲထီၣ်အသးလဲၣ်, တၢ်ခူသူၣ်လၢပှၤတတဲပှၤဘၣ်သ့ၣ်တဖၣ်နီၤ, ခီဖျိလၢပှၤတတဲပှၤဘၣ်န့ၣ်ဒီး ပတသ့ၣ်ညါနီၤ တၢ်ဂ့ၢ်တၢ်ကျိၤလၢအကဲထီၣ်သးအဒိၣ်ယိာ်သ့ၣ်တဖၣ်ဘၣ်, မ့တမ့ၢ်ဘၣ်ဃီန့ၣ် မ့ၢ်အမ့ၢ်တၢ်ဂ့ၢ်လၢတဲဖျါတသ့ဘၣ်ဃီဧါ, ပတဲတဘၣ်ဘၣ်, တဲဖျါသ့ဂ့ၤတသ့ဂ့ၤဒီး ပတသ့ၣ်ညါဘၣ်နီၤ, ခီဖျိလၢတၢ်တဲဖျါတအိၣ်ဘၣ်ဒီး ပတသ့ၣ်ညါဘၣ်န့ၣ်လီၤ. ကဲ တၢ်ကစီၣ်တခါန့ၣ်ဒီး ကွဲးဝဲဒၣ်န့ၣ်ဒုး ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးသ့ၣ်တဖၣ်နီၤ, ဘၣ်ဃးဒီးတၢ်လဲၤ interview ဝဲ ပဒိၣ်တီနံၤနီၤ, ဝံၤဘျီန့ၣ်ဒီး ဘၣ်ဃးဒီး KNA သ့ၣ်တဖၣ်အဂ့ၢ်အကျိၤတနီၤ, ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် ယတဟံးန့ၢ်ဘၣ်နီၤ, ယတဟံးန့ၢ်ဘၣ် ဒီးယတတဲပၠးဂုာ်တံၤသကိးဘၣ်နီၤ, ယကလဲၤဟံးန့ၢ်ဝဲဒၣ်လၢအကတၢၢ်တစဲးဖိ. အဝဲအံၤန့ၣ်နီၤ တၢ်ကစီၣ်နီၤ Thairath Online အဝဲကွဲးဖျါထီၣ်က့ၤဝဲဒၣ်ဘၣ်ဃးဒီး PDF ဖိတဂၤနီၤ, အဝဲပာ်ဖျါထီၣ်ဝဲဒၣ် အတၢ်တူၢ်ဘၣ်နီၤ လၢအဝဲ ဒုးသကိးဘၣ်တၢ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ်ဖဲတိၤခံဘိတဘိအတၢ်ဒုးန့ၣ်လီၤ. အဝဲကွဲးဝဲဒၣ်ဒ်အံၤနီၤ, ယကဖးပၠးဆိပာ်စၢၤလၢအဝဲဒၣ်လၢယိၤကျိာ်, ဝံၤဘျီန့ၣ်ဒီး ယကတဲပၠးက့ၤလၢပှၤကညီကျိာ်, ယိၤကျိာ်န့ၣ်ဒုးကွဲးဝဲဒၣ်ထီဘၣ်, တဲဝဲဒၣ်ဒ်အံၤ, ขณะเดียวกัน เจ้าหน้าที่นายหนึ่งของกองกำลังพิทักษ์ประชาชน PDF ปีกฝ่ายอาวุธของรัฐบาลเงาเอกภาพแห่งชาติ ออกมาระบุว่า เขาไม่เข้าใจการตัดสินใจถอนกำลังของ KNU เลย และว่ามีหลายครั้งที่กลุ่มต่อต้านกลุ่มนี้ ออกคำสั่งให้ถอยระหว่างการต่อสู้ ทั้งที่กำลังเข้าใกล้ชัยชนะ เรารู้สึกเสียใจต่อผู้ที่เสียชีวิตไป เราเสียใจกับสถานการณ์ที่เกิดขึ้น เราไม่สามารถทำให้เกิดการเปลี่ยนแปลงใดๆ ได้ เราจะตายก่อนมีการเปลี่ยนแปลงใดๆ เกิดขึ้น ชายคนนี้กล่าว နီၤ အဝဲန့ၣ်ကွဲးဖျါဝဲဒၣ်ဒ်န့ၣ်, တဲဝဲ PDF ဖိတဂၤန့ၣ် နီၤ အဝဲမ့ၢ်ဝဲဒၣ် NUG နီၤ အစုဒုၣ်စုတီၤဖီလာ်ပှၤသုးဖိတကရၢ, မ့ၢ်ဝဲဒၣ်ကမျၢၢ်တၢ်ဒီသဒၢအသုး အဝဲဟဲပာ်ဖျါထီၣ်ဝဲဒၣ် အတၢ်တူၢ်ဘၣ်လၢဒုးသကိးဝဲဒၣ်တၢ်ဒီးကညီတၢ်ထူၣ်ဖျဲးသုးမုၢ်ဒိၣ် ဖဲတိၤခံဘိတဘိအဖီလာ်တၢ်ဒုးန့ၣ် အဝဲစံးဝဲဒၣ်ဒ်အံၤ, သးနါတပၢၢ်နီတစဲးဘၣ် ဘၣ်ဃးဒီး KNU အတၢ်ဆၢတဲာ် လၢတၢ်ဒုးတၢ်ယၤတဘျီညါအံၤန့ၣ်, အတၢ်ဆၢတဲာ်ဒ်လဲၣ်န့ၣ် အဝဲတဲဝဲဒၣ်ဖဲပဒုးတၢ်အဆၢကတီၢ်ခါန့ၣ် အသုဝဲဟ့ၣ်လီၤပှၤတၢ်ကလုၢ်အါစုအါဘျီ, မၢပဂုၤကဒါက့ၤပလီၢ်ခံ, တၢ်လၢတၢ်ဂုၤကဒါက့ၤတၢ်လီၢ်ခံန့ၣ် အခီပညီကဘၣ်မ့ၢ်ဝဲ ပစိတၢ်ဒုး ပတိဒုၣ်ဒါတနၢၤဘၣ်, ပခီၣ်ဆၢတန့ၢ်ဘၣ်, ဒုၣ်ဒါန့ၣ်အါတလၢ ခးလီၤပှၤဒီးကျိဖးဒိၣ်န့ၣ်ဆူၣ်တလၢ, ပတိတန့ၢ်ဘၣ်. ဘၣ်ဆၣ်သနာ်က့ PDF ဖိတဂၤတဲဝဲဒၣ် ทั้งที่เรากำลังเข้าใกล้ชัยชนะ ဖဲန့ၣ်အခါန့ၣ် တဲဝဲဒၣ် ပကနၢၤတၢ်လီၤ, နီၢ် ပကအိၣ်ဒီးတၢ်မၤနၢၤလီၤ. လဲၤကဒါက့ၤဆူမဲာ်ညါန့ၣ် အပျၢ်တအါလၢၤဘၣ် နီၢ် အပျၢ် 10 အ 20 ဧါန့ၣ် နၢၤတၢ်လံ. ဘၣ်ဆၣ်သနာ်က့ဒီး တဲဝဲဒၣ်အသုဝဲ အသုဝဲန့ၣ် အခီပညီကညီတၢ်ထူၣ်ဖျဲးသုးမုၢ်ဒိၣ် နီၢ် မၢကဒါက့ၤပဂုာ်ပလီၢ်ခံ တဲဝဲဒၣ်ဒ်န့ၣ် အါစုအါဘျီဖဲပဒုးတၢ်ဆၢကတီၢ်ခါန့ၣ် နီၢ် မၢကဒါက့ၤပဂုာ်ပလီၢ်ခံ အဃိသတးဒီးအတၢ်မၢကဒါက့ၤပဂုာ်ပလီၢ်ခံတခါအံၤန့ၣ် မ့ၢ်ခိၣ်နၢ်တဂၤဂၤဟ့ၣ်လီၤတၢ်ကလုၢ်တခီဧါ နီၢ် လၢဟ့ၣ် သုကဘၣ်စိာ်လီၤက့ၤသုတၢ်ဖံးတၢ်မၤလီၤ. ကဘၣ်ဒိဘၣ်ထံးဘၣ်ဖုး နီၢ် တၢ်လီၢ်လၢန့ၣ်လၢအံၤဧါ တဲတဘၣ်ဘၣ် နီၢ် အဃိသတးဒီးန့ၣ် PDF တဂၤန့ၣ် တဲဝဲသးတသ့ၣ်ညါနီတစဲးဘၣ်. မ့မ့ၢ်ကဲလၢပှၤခးပှၤပတူၢ်တန့ၢ်ဘၣ် ပဘၣ်ဂုာ်ကဒါက့ၤပလီၢ်ခံန့ၣ် တၢ်တခါန့ၣ်ဒုးနၢ်ပၢၢ်သ့မး အအံၤဒုးတမ့ၢ်ဘၣ် တဲဝဲဒၣ် နီၢ် ပအိၣ်လၢတၢ်ခွဲးတၢ်ယာ်လၢပကမၤနၢၤတၢ်လီၤ. အဲၣ်ဒုၣ်ဒါန့ၣ် တဲဝဲဒၣ် မီၤထီၣ်ခိၣ်မးတဘူၣ်လၢၤဘၣ်. ဒီးဒုၣ်ဒါမီၤထီၣ်ခိၣ်တဘူၣ်လၢၤဘၣ် ပှၤမၢလၢနဂုာ်လီၢ်ခံခါန့ၣ် အကနၣ်ဝဲဒၣ်တသ့ဘၣ် တဲဝဲ ဒီးမ့ၢ်က့လီၤ နီၢ် နဲနကနၣ်တသ့ဘၣ် ယၤနာ်က့ယကနၣ်တသ့ယံၤဘၣ် နီၢ် ဝံၤဘျီန့ၣ် PDF ဖိတဂၤတဲကဒီးဝဲဒၣ်ဒ်အံၤ တဲဝဲဒၣ် သးသးဟးဂီၤဒိၣ်မး နီၢ် သးသးဟးဂီၤလၢ တၢ်ဒုးအဝဲအံၤန့ၣ် အိၣ်ဒီးပှၤလၢအသံ နီၢ် ပှၤလၢဟ့ၣ်လီၤကွံာ်အသးသ့ၣ်တဖၣ် ဒီးတဲဝဲဒၣ် ပသးဟးဂီၤ ဒီးတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အခီပညီတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး ကမ့ၢ်ဝဲဒၣ်တၢ်မၢကဒါက့ၤ လၢပကဘၣ်ဂုာ်လီၢ်ခံအံၤန့ၣ်လီၤ. တဲဝဲဒၣ်ပသးဟးဂီၤဒိၣ်မး ဒီးအဝဲစံးကဒီးဝဲဒၣ်ဒ်အံၤ, တဲဝဲဒၣ် ပဒုးအိၣ်ထီၣ်တၢ်ဆီတလဲသ့ၣ်တဖၣ်တန့ၢ်နီတမံၤဘၣ်. အခီပညီန့ၣ်ဒီးတၢ်ဒုးအဝဲအံၤန့ၣ် ပကနၢၤတၢ်လီၤ. ပမ့ၢ်နၢၤတၢ်န့ၣ် ပဒုးအိၣ်ထီၣ်တၢ်ဆီတလဲန့ၢ်လံ. နီၢ် အခီပညီန့ၣ်ဒီးတိၤအဝဲန့ၣ် ပပၢအီၤန့ၢ်လံ, အဝဲန့ၣ်တၢ်ဆီတလဲအိၣ်လံ. ဘၣ်ဆၣ်သနာ်က့ တဲဝဲဒၣ်ခီဖျိလၢတၢ်အိၣ်သးမၤသးဒ်အံၤန့ၣ် ပဒုးအိၣ်ထီၣ်တၢ်ဆီတလဲတန့ၢ်နီတမံၤဘၣ်. ဒီးစံးကဒီးဝဲဒၣ်လၢအကတၢၢ် တဲဝဲဘၣ်ဒီး တချုးလၢတၢ်ဆီတလဲကအိၣ်ထီၣ်ဘၣ်အံၤန့ၣ် ပကသံဆိပာ်စၢၤလၢတၢ်ဆီတလဲတချုးအိၣ်ထီၣ်ဒံးဘၣ်အဆၢကတီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် PDF ဖိတဂၤ အတၢ်တူၢ်ဘၣ်ဒီးပာ်ဖျါဝဲဒၣ်န့ၣ်လီၤ. တၢ်လၢယဘၣ်သးတဲအါထီၣ်ကဒီးန့ၣ် ဆၢကတီၢ်နၣ်ရံၣ်ခါခါအံၤန့ၣ် လၢယလဲၤဟ့ၣ်မၤစၢၤဘၣ်တၢ်လၢသုးမုၢ်သံၣ်ဘိအကျါ ထံၣ်ဘၣ်စ့ၢ်ကီး နီၢ် လၢပှၤသုးဖိကညီသုးသ့ၣ်တဖၣ်အကျါန့ၣ် ပထံၣ်ဘၣ်လၢ PDF သ့ၣ်တဖၣ် ယီၤကျိယီၤဝၣ် နီၢ် ကးထီၣ်ဝဲဒၣ်ကညီ ပကတဲဒ်လဲၣ် ကျးထီၣ်ဝဲဒၣ်ကညီအနီၣ်တယၢ် ဒီးမၤတွဲစ့ၢ်ကီးဝဲဒၣ်ဒီး အသုဝဲသ့ၣ်တဖၣ်အနီၣ်တယၢ် အခီပညီန့ၣ် အသုဝဲမုာ်သး နီၢ် အိၣ်ဒီးတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ လၢကတီဒီးပဝဲဒၣ်ကညီသ့ၣ်တဖၣ် ကဒုးသကိးတၢ် ကမၤသကိးတၢ် နီၢ် ကမၤလီၤပှီၢ်ကွံာ်ပယီၤသုးအတၢ်ပၢတၢ်ပြး နီၢ် ကမၤဟးဂီၤကွံာ်ပယီၤသုးသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် ကဲထီၣ်ဝဲဒၣ်ပဂံၢ်ပဘါဒိၣ်မး, ဒီးပထံၣ်ဘၣ်လၢတၢ်ဒုးတဘျီလၢ်လၢ်န့ၣ် PDF ဖိသ့ၣ်တဖၣ်အံၤဟ့ၣ်လီၤကွံာ်အသး, မ့ၢ်တဲလၢတၢ်ကတိၤလၢလၢ်န့ၣ် တၢ်ဒုးပှဲၤဘျီလဲၣ်န့ၣ် အသုဝဲသံအါန့ၢ်ဒံးပှၤကညီသုးဒံး တကအုကကွၢ်ဘၣ်. အဃိသတးန့ၣ် အသုဝဲသ့ၣ်တဖၣ်မ့ၢ်ဟဲထံၣ်ဘၣ်တၢ်မၤသးဒ်အံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢလီၤဘၣ်ယိၣ်, ယဆိကမိၣ်သးခါဆူညါတတဲာ်တတီၤ အသုဝဲသ့ၣ်တဖၣ်ဆၢထၢၣ်လၢ အနီၢ်ကစၢ်ဒၣ်ဝဲအခီၣ်မ့ၢ်သ့ ဘၣ်ဖုး ယဆိကမိၣ်သးဘၣ်တဘၣ် တကနၣ်ဃုာ်ပှၤလၢၤဘၣ်သ့. နီၢ် ဘၣ်မနုၤဃိသတးလဲၣ် အဝဲသ့ၣ်တဖၣ်န့ၣ် သ့ၣ်ညါပတၢ်အိၣ်သးသ့ၣ်တဖၣ်လံ. တယာ်ဝဲဒၣ်တဘၣ်ဘၣ် မ့ၢ်ပမၤတၢ်ပၢဆှၢအံၤန့ၣ် မ့ၢ်ဒ်လဲၣ်ခီလဲၣ်. နီၢ် ဒ်သိးဒီးယဒုးအိၣ်ထီၣ်တၢ်သံကွၢ်န့ၣ်လီၤ. နီၢ် ဒ်သိးဒီးယဒုးအိၣ်ထီၣ်တၢ်သံကွၢ်န့ၣ်လီၤ. နီၢ် မ့မ့ၢ်ကန့ၣ် တမ့ၢ်လၢပှၤမၤန့ၢ်ထံမၤန့ၢ်ကီၢ်ဘၣ်. တၢ်ဝဲန့ၣ် နီၢ် မ့ၢ်ဒၣ်ပှၤလိကဲ game တခါလီၤ. ဘၣ်ဆၣ်သနာ်က့ဒီးဟံးန့ၢ်ဝဲဒၣ် ပှၤသးသမူ နီၢ် ဟဲဂဲၤလိာ်ကွဲဝဲဒၣ်. အဃိန့ၣ် အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဒိၣ်မးနီၢ်. အဃိသတးဒီးန့ၣ်ဒီး ယဆိကမိၣ်သးလၢ ပကဘၣ်ကွၢ်န့ၢ်အသုဝဲသ့ၣ်တဖၣ် အမဲာ်စ့ၢ်ကီး, နီၢ် ပှၤသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဒူသးဒူလီၤ. လၢကမၤ နီၢ် ကမၤဟးဂီၤကွံာ်ပယီၤ အသုးမုၢ်သံၣ်ဘိသ့ၣ်တဖၣ် ခီဖျိလၢအသုဝဲဘၣ်တၢ်ပၢဆူၣ်ပၢစိးအသုဝဲန့ၣ်ဒီး နီၢ် အသုဝဲသ့ၣ်တဖၣ်သ့ၣ်ညါဝဲ ဒီးဟဲစံၣ်ဃီၤဝဲဒၣ်လၢကညီအိၣ်ဒ်သိးဒီးကမၤသကိးတၢ် နီၢ် လၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီန့ၣ်လီၤ. ဘၣ်ဆၣ်သနာ်က့ဒီး ဟဲထံၣ်ဘၣ်စွ့ၤကယံာ် မၤလိခိၣ်မၤလိကွဲတၢ်ဒ်အံၤ ယကနၣ်ဃီၤဘၣ်ဒီးတၢ်တပျီၣ်ဘၣ်ဒိၣ်ဒိၣ်ဘၣ်တၢ်အံၤနီၢ်. Okay အဝဲန့ၣ်ဒီး ယဆိကမိၣ်သးမ့ၢ်တဲထီတထီလီၤ. တၢ်ယတဲတဲတဲတၢ်တခါအံၤဘၣ်ဒီးပှၤကသူၣ်ထီၣ်သးဟ့ယၤတဘျုးဂၤလံ. နီၢ် ယဆိကမိၣ်သးယကဘၣ်ဆှီလီၤကဒါက့ၤလီၤ မၤတဘၣ်ဘၣ်. နီၢ် ဘၣ်ဆၣ်သနာ်က့ဒ်သိးယတဲလီၤ အဝဲဒ်ယမ့ၢ်ကမျၢၢ်တဂၤအသိးဒီး ယအိၣ်ဒီးတၢ်တူၢ်ဘၣ်စ့ၢ်ကီး နီၢ် ဒီးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဒီး တၢ်တူၢ်ဘၣ်အိၣ်စ့ၢ်ကီး. ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤ အဝဲအံၤမ့ၢ်ဝဲဒၣ် PDF ဖိတဂၤအတၢ်ပာ်ဖျါ လၢတၢ်ဒုးတိၢ်ဖီလာ် တိၢ်ခံဘိတဘိအဖီလာ်အဂ့ၢ်အကျိၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.